ဟါလၢအဂ့ၤဘၣ်နီၤ, 12 နၣ်ရံၣ် ဟါလၢအဂ့ၤကိးဂၤဒဲးနီၤ, မ်ယွၤမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်နီၤ. ယဲန့ၣ် ယမ့ၢ်ဝဲဒၣ်ယမံၤန့ၣ်နီၤ, မ့ၢ်ဝဲဒၣ်အထိနီၤ, ယၤန့ၣ် ယမံၤအိၣ်အါမးနီၤ. ယဖဲမုၢ်ဂီၤန့ၣ် ယကတဲအါန့ၣ်နီၤ, ဖဲမုၢ်ဂီၤယထံၣ်လိာ်သး ယဒီပုၢ်ဝဲၢ်သ့ၣ်တဖၣ်လၢပလူၤနီၤ, ယအိၣ်လၢပလူၤ ယအိၣ်လၢပတံၤအဂၤန့ၣ်နီၤ, ပှၤကိးယၤလၢတၢ်ပိာ်စဲးပၢ်နီၤ. ယဟဲတုၤဒီးလၢ ဝဲဒၣ်လ့ဖၢအီၤဒ်န့ၣ်နီၤ, တနီၤပှၤကိးယၤလၢ ဒိၣ်ဒိၣ်ပၢ်တနီၤ လၢဒိဒိပၢ်တနီၤနီၤ, အဝဲမံၤအါမးနီၤ. မ့မ့ၢ်လၢယမံၤန့ၣ်နီၤ, အခါဒ်သိးပသူၣ်လိာ်သးလၢထံချၢကီၢ်ဖိမံၤန့ၣ်လၢ citizen ပူၤအီၤဒ်န့ၣ်နီၤ, ယမံၤမ့ၢ်ဝဲဒၣ်အထိန့ၣ်လီၤ. ယဟဲဝဲဒၣ်လၢနီၤ လၢလ့ဖၢတၢ်အိၣ်ဖှိၣ်န့ၣ်လီၤ. လၢကဝီၤခီဒ်န့ၣ်နီၤ, ယဘၣ်မူဘၣ်ဒါဒ်သိးဝဲဒၣ် ပှၤမၤပှၤလၢတၢ်သးခုကစီၣ်ပူၤန့ၣ်နီၤ, ဒ်သိးဝဲဒၣ်ပှၤစံးစရီတဂၤန့ၣ်လီၤ. တၢ်သု ဟါလၢအဂ့ၤနီၤ, စံးဘျုးလိာ်သကိးပသးလၢကစၢ်ယွၤကဆိၣ်ဂ့ၤပဝဲကိးဂၤဒဲးနီၤ. အဝဲယဲန့ၣ်လၢ ကဝီၤပူၤ ဘၣ်ထွဲဒ်အဝဲတၢ်သးခုကစီၣ်ဝဲၤကျိၤအသိးနီၤ, ဒ်အမ့ၢ်တၢ်သးခုကစီၣ်ဝဲၤကျိၤအသိးန့ၣ်, အဝဲဖဲ 2024 လွံၢ်လါဘဲအသီ 20 န့ၣ်မး လၢတၢ်ဃုထၢက့ၤ 3 နံၣ်တဘျီ လၢပကဝီၤယၤပူၤန့ၣ် ယမ့ၢ်ဝဲဒၣ် ပှၤနဲၣ်တၢ်တဂၤမးနီၤ. ယမံၤခါန့ၣ် ပကိးဝဲဒၣ်လၢ အဲၣ်ဆၢက့ၤနီၤ. ယအိၣ်ဒီးယဖိ ယအိၣ်ဒီးယမါ, ယဖိမုၣ်န့ၣ်အိၣ်ဝဲဒၣ်ယဲၢ်ဂၤ, ဖိခွါန့ၣ်တအိၣ်နီတဂၤဘၣ်, အိၣ်ဒီးယမါသးဘိန့ၣ်လီၤ. ဟါလၢအဂ့ၤကိးဂၤဒဲး, ဖဲပတၢ်လီၤဆီပတၢ်ကစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. အဝဲလၢတနံၤညါအံၤ, အဝဲမ့မ့ၢ်ပတဲလၢပအိၣ်လၢထံလီၢ်ကီၢ်ပူၤဒီး ပဘၣ်ကဲဒၣ်တီတဲာ်, အဃိန့ၣ်ပစံးဘျုးဘၣ်က့ၤ ပခရံာ်တၢ်အိၣ်ဖှိၣ်မ့ၢ်လၢတနံၤ လၢ 2025 နီၤ ပကွဲမုာ်ဆိဝဲဒၣ် တၢ်သးခုကစီၣ်ဝဲၤကျိၤ, ပသ့ၣ်ညါလၢတၢ်ဘၣ်ဆၢဘၣ်တီၢ်တမ့ၢ်ဘၣ်, မ့ၢ်ဒၣ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ, ဒီးပဆၢဂ့ၤဆၢဝါစ့ၢ်ကီးခရံာ်တၢ်အိၣ်ဖှိၣ် လၢ 2024 အပူၤ, ကစၢ်ယွၤဆှၢခီဖျိပှၤ ဒီးပကဘၣ်ခီဖျိဒ်လဲၣ်လဲၣ်, ကစၢ်ယွၤဆှၢခီဖျိပှၤ, ဒီးလၢနံၣ်ထီၣ်လါသီ လၢ 2025 ဘူးကလုာ်လီၤလၢတလါဃးလံ, အဃိန့ၣ်ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢကဆှၢန့ၢ်ပှၤလၢနံၣ်အသီလါသီ, ကစၢ်ကဟ့ၣ်ပှၤက့ၤပခရံာ်တၢ်အိၣ်ဖှိၣ်အံၤ, တၢ်အိၣ်ဆူၣ်အိၣ်ချ့ တၢ်အိၣ်ကူၣ်အိၣ်ပှဲၤ, တၢ်သူၣ်ဖှံသးညီ တၢ်လၢမုၢ်နၤကျိၤပှၤသ့ၣ်တဖၣ်, ကစၢ်ယွၤကမၤလၢမၤပှဲၤ ပမ့ၢ်တၢ်ကတိၤဆၢဂ့ၤဆၢဝါန့ၣ်လီၤ. ယဲယမံၤ ပှၤကိးဝဲဒၣ်လၢထူကပီၤ, အဝဲန့ၣ် အဝဲ ယဟဲလၢ စံယိၤခရံာ်တၢ်အိၣ်ဖှိၣ်, ဝဲဒ်သိးပသရၣ်အထြီတဲလီၤ, ယၤန့ၣ်ယအိၣ်ဒီးယမိၢ်ဖိန့ၣ်လီၤ. အဝဲတၢ်ပာ်ဒုးအိၣ်အါမး, ဝဲလၢပအိၣ်ဒ်လၢဒဲကဝီၤပူၤဂၤန့ၣ် ယဟဲလၢဒဲကဝီၤန့ၣ်မဲာ်လီၤအူ, ယဟဲန့ၣ် သီဒံးလီၤ, မ့ၢ်ဒီး 4 နံၣ်, 4 နံၣ်တပှဲၤဒံးဘၣ်, ဘၣ်ဆၣ်လၢပှၤတသ့ၣ်ညါယၤအါဘၣ်, မ့ၢ်လၢပှၤသ့ၣ်ညါတအိၣ်တနီၤသ့ၣ်ညါမဲာ်, နာ်က့ပှၤသ့ၣ်ညါယၤနီၢ်နီၢ်အိၣ်တဂၤခံဂၤစ့ၢ်ကီး, အဃိန့ၣ် ယအိၣ်ဒီးယမိၢ်ဖိ ယဖိလွံၢ်ဂၤ, လၢကန့ၣ် အဝဲပှၤကွဲးလၢတၢ်ပာ်, တၢတဖျၢၣ်န့ၣ် အဲၣ်လၢလၢ်ပာ်, ခံဖျၢၣ်တဖျၢၣ်န့ၣ် တၢ်သးပှၢ်ပာ်, အိၣ်လၢဒဲကဝီၤပူၤန့ၣ် ပှၤကွဲးလၢအဲၣ်လၢလၢ်ပာ်, ဟဲတုၤလၢအမဲရကၤအီၤဒီး အဝဲယဖိခွါလၢအဒိၣ်တဂၤန့ၣ် မၤသးဒ်ပှၤသးပှၢ်, ဒီးခဲကနံၣ်န့ၣ် ပှၤကွဲးဝဲဒၣ်လၢတၢ်သးပှၢ်ပာ်န့ၣ်လီၤ. ဒီးမ့မ့ၢ်လၢအဝဲ တၢ်အိၣ်ဖှိၣ်လၢအဝဲ ကဝီၤတၢ်သးခုကစီၣ်ဝဲၤကျိၤနီၤ, ပစံးဘျုးဆိက့ၤပခိၣ်ပနၢ် ကဝီၤခိၣ်နၢ်သ့ၣ်တဖၣ်, ဒီးဒိၣ်ကတၢၢ်သရၣ် ဆၢက့ၤလၢမ့ၢ်တၢ်ဘၣ်န့ၣ်တၢ်, အဝဲလၢတၢ်ဃုထၢဒီးတဘျီညါအံၤ, ယလီၤဘၣ်စ့ၢ်ကီးလၢမ့ၢ်ဒၣ် မူဒါမ့ၢ်ဒီးပၢၢ်စ့, တၢ်ဘျုး ဟါလၢအဂ့ၤ, ထံၣ်လိာ်သးအီၤလီၤ, မ့ၢ်ဆၢဂ့ၤဆၢဝါလီၤ, အဝဲ ဆိကမိၣ်ပှၤသ့ၣ်ညါယၤ ပလၢယၤသ့ၣ်နီၤ တၢ်ဂ့ၢ်တၢ်ကျိၤလၢ ဘၣ်ဆၣ်သနာ်က့ဒီး ပဘၣ်တသ့ၣ်ညါလီၤသးလီၤ, အဝဲ ယၤန့ၣ်ယမံၤလၢစီၤတၢ်ကလုၢ်ထူနီၤ ပဟဲလၢဝဲဒၣ် တရီတၢတၢ်အိၣ်ဖှိၣ်နီၤ, အဝဲစံးဘျုးကစၢ်ယွၤလၢကစၢ်ယွၤ ဆိၣ်ဂ့ၤဆိၣ်ဝါယၤနီၤလၢ ကဝီၤ အဝဲဒၣ်တၢ်ဃုထၢလၢကဝီၤပူၤဒီး လၢတနံၣ်ညါဒီပူၤ လၢတနံၣ်ညါဒီပူၤ အဘၣ်စ့ၢ်ကီးဝဲဒၣ် ပှၤပလီၢ်ဆ့ၣ်နီၤ တဲလၢ စံးဘျုးကစၢ်ယွၤ ဆိကမိၣ်တရီ ကရၢန့ၣ်တၢ်အိၣ်ဖှိၣ်န့ၣ် ယခံဘျီလံ, ဝဲလၢပူၤကွံာ်တဘျီ လၢ 2014 တဘျီ, ဒီးတနံၣ်ညါဒီး တဘျီဒီးဝဲမ့ၢ်ဒၣ်တၢ်ဆိၣ်ဂ့ၤဆိၣ်ဝါ လၢသုတူၢ်လိာ်ခီၣ်ဆၢပှၤလၢပဟဲရ့လိာ်ဘၣ်သကိးဒီးသု, ဒီးဝဲလၢဒ်သိးခရံာ်ဖိမုၣ်တၢ်ဒိၣ်ထီၣ်လၢခါဆူညါဘၣ်လီၤ. စံးဘျုးကစၢ်ယွၤဝဲတၢ်ကလုၢ်လီၤ. ဆိကမိၣ်လၢလံလီၤ. တၢ်ဘျုးလီၤ. ယအဲၣ်ဒိးတဲအါရက့ၤတစဲးမးနီၤ, ကွၢ်ကွၢ်အဒါက့ၤ လၢယွၤတၢ်သးခုကစီၣ်တၢ်ဖံးတၢ်မၤဒ် ပတၢ်ပာ်ထီၣ်လိာ်သး လၢတၢ်သးခုကစီၣ်တကပၤမးနီၤ, သရၣ်မုၣ်အဲၣ်ထီမးနီၤ, အဝဲကဲဝဲဒၣ် ပှၤသမံသမိးကဲနီၤ, အခီၣ်ထံးန့ၣ် ပဃုထၢအီၤလၢအဝဲပၢၤကဲနာ်က့ အဝဲဂ့ၢ်လိာ်ဝဲနီၤ, မၤက့ၤဝဲဒၣ်လၢပှၤသမံသမိးကဲနီၤ, ဒီးဒ်န့ၣ်အသိး ပဖံဖံလၢတၢ် အဝဲန့ၣ်ယဆိကမိၣ်လၢဘၣ်သ့ၣ်န့ၣ် ပှၤကသ့ၣ်ညါအီၤကိးဂၤဒဲးလီၤနီၤ. အဃိန့ၣ်မ့ၢ် ပဖံဖံ မ့ၢ်မိၢ်လၢလုၢ်ဒိၣ်ပှ့ၤဒိၣ်တဂၤ, အဝဲမ့ၢ်ပပှၤဟ့ၣ်ကူၣ်တၢ်လၢအမ့ၢ်ပပဝီ တၢ်သးခုကစီၣ်အကျိာ်န့ၣ်လီၤ. တၢ်ဘျုးဖံဖံနီၤ, လီၤဆိပဖံဖံ, အဲၣ်ဒိးတဲ တဲတစဲး, အဝဲ တဲတလၢာ်တမံၤမးနီၤ, ပှၤနဲၣ်တၢ်န့ၣ်မ့ၢ်ဝဲဒၣ်ယၤ ကၠီၤအဲၣ်ဆၢက့ၤ, ပှၤပၢၤလီၢ်ဆ့ၣ်နီၤန့ၣ်မ့ၢ်ဝဲဒၣ် ပသရၣ်တၢ်ပျံၤထိၣ်မးနီၤ, ပှၤပၢၤလီၢ်ဆ့ၣ်နီၤက့န့ၣ် ပသရၣ်မီၤဖျိမး အဝဲတနံၤညါအံၤန့ၣ် အဝဲအဲၣ်ဒိးဟဲဝဲလဲၤကူၣ်လီၤန့ၣ်ကဲ လၢတၢ်အိၣ်ဖှိၣ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢတၢ်အိၣ်ဖှိၣ်အဃိန့ၣ် အဝဲဟဲတချုးဘၣ်နီၤ. ဒီးဒ်န့ၣ်အသိး ပတၢ်သးခုကစီၣ်ဝဲၤကျိၤအကျါန့ၣ်အိၣ်ဒီး ပှၤကွဲးနီၣ်တၢ်ကဲနီၤ, ပှၤကွဲးနီၣ်တၢ်န့ၣ်မ့ၢ်ဝဲဒၣ် သရၣ်မုၣ်ခွံလ့, ဒ်န့ၣ်အသိး လၢအကျါန့ၣ်အိၣ်ဒီးပှၤဟ့ၣ်ကူၣ်တၢ်ခံဂၤ, ပသရၣ်အဲၣ်မူဒါစ့ၢ်ကီး အဝဲဟဲတချုးဘၣ်, ဒ်န့ၣ်အသိး ပသရၣ်အဲၣ်ကပီၤစ့ၢ်ကီး အဝဲဟဲတချုးဘၣ်. အဝဲန့ၣ် ပကမ့ၢ်ဒ်န့ၣ် အိၣ်ဝဲဒၣ် 11 ဂၤနီၢ်ကီၢ်န့ၣ် တၢ်လၢ ပတဲလၢဝဲၤကျိၤန့ၣ် ကမ့ၢ်ဒ်န့ၣ် ကဘၣ်မ့ၢ်ဒၣ်ယဲၢ်ဂၤလီၤ. ပဝဲပမၤအါဘၣ်ဝဲဒၣ် 11 ဂၤလီၤနီၤ. တၢ်ဘျုးလၢဆိၣ်ဂ့ၤအိၣ်ဝဲဒၣ် အဝဲ အတဲယၤန့ၣ် အဲၣ်ဒိးတဲနၤ ယတဲအီၤဒီး အဝဲတဒ်တဲယၤန့ၣ် အဝဲက့ၤတဲကးဒီး အဝဲယစံးဘျုးယဖှိၣ်ဒိၣ်သးနီၤ မုာ်မးနီၤ မၤသကိးတၢ် တၢ်သးခုကစီၣ်ဝဲၤကျိၤမုာ်မးနီၤ. အဝဲအံၤန့ၣ်မ့ၢ်ပကဝီၤခိၣ်နၢ်သ့ၣ်တဖၣ် လၢအဘၣ်ဃးဒီးတၢ်သးခုကစီၣ်ဝဲၤကျိၤ ဒီးလၢပဝဲကရၢနံၣ်တၢ်အိၣ်ဖှိၣ်အံၤန့ၣ် ပအိၣ်ဒီးတၢ်သးခုကစီၣ်ဝဲၤကျိၤလၢပဃုထၢအီၤအိၣ် အန့ၣ်ဒ်သိးလံာ်ဒဲးဆဲးလၤ ပဃုထၢ အဝဲပိာ်မုၣ်ကရၢ အဝဲကျဲးစၢးကရၢ ဒီးအဝဲခဲန့ၣ် တၢ်သးခုကစီၣ်ဝဲၤကျိၤလၢပတၢ်အိၣ်ဖှိၣ်ပူၤန့ၣ်အိၣ် အဃိဒီးဘၣ်သ့ၣ်သ့ၣ် ပှၤတနီၤနီၤတမ့ၢ်ကသ့ၣ်ညါဝဲပူၤ ပှၤဃုထၢတၢ်သးခုကစီၣ်ဝဲၤကျိၤလၢပတၢ်အိၣ်ဖှိၣ် မတၤတဖၣ်လဲၣ်နီၤ. ကဲ ပဃ့ကညးလၢဝံသးစူၤဟဲထီၣ်ဘၣ်လၢတၢ်မဲာ်ညါနီၤ ပဒ့ သးဆိနဲၣ် ပပုၢ်သးဆိနဲၣ် အဝဲန့ၣ်မ့ၢ်ပတၢ်သးခုကစီၣ်ဝဲၤကျိၤလၢပတၢ်အိၣ်ဖှိၣ်နီၤ. ဒီး ပဖိဒိၣ်အဲၣ်ဒူဂီၤဟဲဧါ ဖိဒိၣ်အဲၣ်ဒူဂီၤ ဝံသးစူၤနီၤ အဝဲ ဖိဒိၣ်အဲၣ်ဒူဂီၤ ဒီးမူဆိပၢ် မူဆိပၢ် ကဲ ဖိဒိၣ်မူဆိပၢ် ဝံသးစူၤ ဒီးပသရၣ်မုၣ် ပှၤတဂ့ၤစၢ် မူဆိပၢ် မူဆိပၢ်ဟဲဝဲဒၣ် အဝဲ ပဖိဒိၣ်ကီၢ်စူဒိၣ်မး ယကိးလၢမူဆိပၢ်ဒီးအဝဲ တဟဲထီၣ်ညါအံၤဘၣ် ယကိးလၢဖိဒိၣ်ကီၢ်စူဒိၣ် ဘဲ လၢဘဲ ကဲ အဝဲန့ၣ်မ့ၢ်ပတၢ်အိၣ်ဖှိၣ်ခိၣ်နၢ် လၢအဘၣ်ဃးဒီးတၢ်သးခုကစီၣ် အဝဲန့ၣ်ဘၣ်ဃးဒီးတၢ်သးခုကစီၣ်ဝဲၤကျိၤ လၢပတၢ်အိၣ်ဖှိၣ်အပူၤ အဃိဒီး အဝဲပတဲတၢ်လဲၣ် ကဝီၤတၢ်မၤလိမ့ၢ်အိၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်မၤကလုၢ်မၤတၢ်အသးဒီးကလဲၤထီၣ်ဝဲ အဝဲန့ၣ်မ့ၢ်ဘၣ်ဃးဒီးပတၢ်သးခုကစီၣ်ဝဲၤကျိၤ မ့မ့ၢ်ပသရၣ်မုၣ်လီၤန့ၣ် ပဃုထၢအီၤစ့ၢ်ကီးလၢပစ့ ပခိၣ်ပနၢ်သ့ၣ်တဖၣ်န့ၣ် အဝဲသ့ၣ်ဂုာ်ကျဲးစၢးဝဲဃုဝဲစ့ၢ်ကီး လၢတၢ်သးခုကစီၣ်ဝဲၤကျိၤကျိၣ်စ့ အလီၢ်မ့ၢ်အိၣ်လၢ တၢ်ဆီၣ်ထွဲလၢကဝီၤတၢ်မၤဘူၣ်မၤတီၢ်မ့ၢ်အိၣ်ဒီး အဝဲသ့ၣ်တဖၣ်စ့ၢ်ကီးကတဲာ်ကတီၤဝဲအဂ့ၤကတၢၢ်လီၤ. အဝဲန့ၣ်မ့ၢ်ပတၢ်သးခုကစီၣ်ဝဲၤကျိၤလၢတၢ်အိၣ်ဖှိၣ်အပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.